အဝဲအံၤမ့ၢ်လၢ တၢ်အိၣ်သးကတီၢ်နၣ်ရံၣ်ခဲအံၤလၢကညီကီၢ်ပူၤသုးက့ 5 ပူၤ စးထီၣ်လၢလါမးရှး 5 သီဒီး တုၤလၢ 23 သီအံၤ ကမျၢၢ်ဖိသ့ၣ်တဖၣ် ဘၣ်ဃ့ၢ်မှံဟးဖျိးကဲထီၣ်ပှၤကညီလၢလီၢ်ကမှံ, ဟံၣ်တအိၣ်ဃီတအိၣ်, တၢ်ဖိတၢ်လံၤတအိၣ်, တၢ်အီၣ်တၢ်အီတလၢပှဲၤ, တၢ်အိၣ်ဆူၣ်အိၣ်ချ့တလၢပှဲၤ, တၢ်ကူၣ်ဘၣ်ကူၣ်သ့တလၢပှဲၤဘၣ်. မ့ၢ်လၢခိၣ်နၢ်သ့ၣ်တဖၣ်အတၢ်ဖံးတၢ်မၤ, မ့ၢ်လၢခိၣ်နၢ်သ့ၣ်တဖၣ်အတၢ်လဲၤကျဲလၢအမ့ၢ်ဝဲဒၣ် NCA တဘိအံၤန့ၣ် ဒါလီၤအသးအဃိန့ၣ် ပပှၤကလုာ်သ့ၣ်တဖၣ်န့ၣ် ဘၣ်ဒိလီၤဒိသၣ်ဝံၤ ကဲထီၣ်က့ၤပှၤဘၣ်ကီဘၣ်ခဲအသီတဝီ အသီတဝီ အသီတဝီန့ၣ်လီၤ. အဃိသတးဒီး ပပှၤကလုာ်ခိၣ်နၢ်သ့ၣ်တဖၣ်လၢအမၤတ့ၢ်တၢ်ပၢၢ်ဆၢသ့ၣ်တဖၣ် ကဂဲၤဆၢထၢၣ်ထီဒါက့ၤတၢ်လၢတဘၣ်သ့ၣ်တဖၣ်, ဒီးတၢ်လၢအဘၣ်သ့ၣ်တဖၣ်န့ၣ် မၤဘၣ်က့ၤဒီးနီၤလီၤက့ၤလၢပပှၤကလုာ်သ့ၣ်တဖၣ်အအိၣ်န့ၣ်တက့ၢ်. ပပှၤကလုာ်သ့ၣ်တဖၣ်ဘၣ်ဃ့ၢ်မှံဟးဖျိး တမ့ၢ်ထဲတဘျီအံၤဘၣ်. ထီဘိထီဘိလၢ 1947 49 ဒီးတုၤလၢမုၢ်မဆါတနံၤ ပဘၣ်အိၣ်ဒီးတၢ်ပျံၤတၢ်ဖုး, မ့ၢ်ထံၣ်ပပှၤကလုာ်မုၣ်, မ့ၢ်ထံၣ်ပပှၤဖိဒံဖိသၣ်သ့ၣ်တဖၣ်မၤသံမၤသရီသပၤ, အဝဲအံၤမ့ၢ်ဝဲဒၣ်သုးမီၤစိရိၤအထူသနူ, သုးမီၤစိရိၤအကျဲလၢဒါလီၤဝဲလၢထံရူၢ်ကီၢ်သဲးန့ၣ်လီၤ. ပပှၤကလုာ်သူၣ်က့သးပှၢ် သူၣ်ဘီၣ်သးစၢ် ဖိဒံဖိသၣ် တၢ်အီၣ်တၢ်အီတလၢတပှဲၤဘၣ်. အဃိန့ၣ် ပလိၣ်ဘၣ်တၢ်မၤစၢၤဆီၣ်ထွဲ ပပှၤကလုာ်သ့ၣ်တဖၣ်အံၤ လၢကန့ၢ်ဘၣ်က့ၤတၢ်န့ၢ်ဂံၢ်န့ၢ်ဘါလၢမ့ၢ်တၢ်အီၣ်တၢ်အီ လၢနီၢ်ခိလၢနီၢ်သးဒီးတၢ်အိၣ်ဆူၣ်အိၣ်ချ့ ကသံကသီဒီးတၢ်ကူၣ်ဘၣ်ကူၣ်သ့အဂီၢ်န့ၣ်လီၤ. အဃိဒီးပပှၤကလုာ်ပှၤကညီခိၣ်နၢ်ဒ်အမ့ၢ် ဖုမုၢ်တိစ့ဖိ, ခ့ကညူကရၢခိၣ်, မ်ကကွၢ်ကဒါက့ၤ လီၤက့ၤလီၢ်ခံလၢဖိလံၤသ့ၣ်တဖၣ်အဂီၢ် မ့ၢ်ခိၣ်နၢ်ဒ်လဲၣ်ပတသ့ၣ်ညါဘၣ်. မၤန့ၢ်မး ဒ်အမ့ၢ်စ့ၢ်ကီး NCA ပှၤနဲၣ်တၢ်တဂၤအသိးဒီး ကပီၢ်ယၢ်လီၤသး ဒီးကွဲၤထူဝ့ မ့ၢ်စ့ၢ်ကီးဝဲဒၣ် NCA စ့ၢ်ကီးဒီး အဝဲအံၤမ့ၢ်ဝဲဒၣ် NCA အဝဲၤဒၢးခိၣ် လၢမၤသကိးတၢ်ဒီးမီၤဆံၣ်သူးနီၤ, အဝဲအံၤန့ၣ်ပဒိၣ်ထိထိ လၢအမ့ၢ်ဝဲဒၣ် ပဒိၣ်လၢထိလၢအမ့ၢ်ဝဲဒၣ် KNU နဲၣ်ရွဲၣ် မၤသကိးတၢ် ဒီး KNU ခိၣ်နၢ်လၢအမ့ၢ်ဝဲဒၣ် ဖုမုၢ်တိစ့ဖိ ထီဘိထီဘိန့ၣ် အဝဲထံၣ်လိာ်သးဒီးပယီၤသ့ၣ်တဖၣ်ဒီးဖီၣ်အုဖီၣ်ဃဲၤ, မ့မ့ၢ်လၢပှၤကလုာ်အဂီၢ်န့ၣ် ကမၤဝဲဒ်လဲၣ်. ပှၤကလုာ်ဘၣ်ကီဘၣ်ခဲ ဘၣ်နးဘၣ်ဖှီၣ် ဘၣ်ဃ့ၢ်မှံဟးဖျိး လီၢ်မံတအိၣ် လီၢ်ဒါတအိၣ် ခုတခၢတအိၣ် သ့ၣ်မုၣ်တအိၣ် ဝၣ်မုၣ်တအိၣ် လၢတၢ်ဘံၣ်တၢ်ဘၢတအိၣ်ဘၣ်အဂီၢ်န့ၣ် ပပှၤကလုာ်သ့ၣ်တဖၣ်န့ၣ် ထီဘိထီဘိဘၣ်ကွၢ်ဆၢၣ်မဲာ်တၢ်န့ၣ်လီၤ. တကအုကစွါဘၣ်ဆၣ်သနာ်က့န့ၣ် လၢခိၣ်နၢ်သ့ၣ်တဖၣ်တၢ်ဒါလီၤဝဲဒၣ် ထံရူၢ်ကီၢ်သဲးအဃိန့ၣ် ပပှၤကလုာ်ဘၣ်ကီဘၣ်ခဲဃုာ်ဒီးဖိဒံဖိသၣ် မုၣ်ကမဲသ့ၣ်တဖၣ် ခွါကမဲသ့ၣ်တဖၣ်အိၣ်အါမး ဒူသဝီဖိသ့ၣ်တဖၣ် ဒူသဝီဟံၣ်ဃီဘၣ်တၢ်ဒွဲၣ်အူကွံာ်လၢသုးမီၤစိရိၤ ဖိဒံဖိသၣ်သူၣ်ဘီၣ်သးစၢ်သ့ၣ်တဖၣ်ဘၣ်တၢ် ဂုာ်ဆူၣ်ဟံးဆူၣ်မၤသရီသပၤအီၤန့ၣ်လီၤ. အဃိန့ၣ် မ်ပခိၣ်ပနၢ်သ့ၣ်တဖၣ်ကကွၢ်န့ၢ်က့ၤတၢ်လၢ ပပှၤကလုာ်သ့ၣ်တဖၣ်အဂီၢ်အံၤ ဃၣ်လိၤက့ၤကျဲ မၤလိၤက့ၤကျဲလၢပပှၤကလုာ်သ့ၣ်တဖၣ်အဂီၢ်န့ၣ်တက့ၢ်. ပခိၣ်ပနၢ်အိၣ်ဒံးတဘျုးဂၤလၢအမ့ၢ်ဝဲဒၣ်သုးခိၣ်ကျၢၢ် လၢအမ့ၢ်သုးခိၣ်ကျၢၢ် Johnny ကဂဲၤဆၢထၢၣ်ထီဒါက့ၤပယီၤ, ဒီးပသုးခိၣ်ကျၢၢ်စိ စီၤဘီကၠီဟဲ ကဂဲၤဆၢထၢၣ်ထီဒါက့ၤပယီၤ ဒီးပသုးခိၣ်ကျၢၢ် စီၤနဒါမၠး လၢကဖီၣ်လိာ်စုဒီးမၤသကိးလၢတၢ်သးတဖျၢၣ်ဃီဃူဃူဖိးဖိးန့ၣ် မ့ၢ်ဝဲဒၣ် 24 နၣ်ရံၣ် ကျိာ်ကညီတၢ်ကစီၣ်တၢ်ပာ်ဖျါထီၣ်န့ၣ်လီၤ. တၢ်ဘျုး.